သုးသ့ၣ်ကျီၢ်ဒီး ဖၢမုၢ်လီၤ. တၢ်မၤဒ်အိၣ်ခီလီၤပခိၣ်ဒံးမးနီၤ, အိၣ်တ့ၢ်လၢ ပလိၣ်လၢပှၤကမၤတၢ်လီၤမး, သးမံဆူၣ်မးန့ၣ် နလဲၤ ကတုၤက့လီၤမး. တၢ်လိာ်ကျိန့ၣ်မ့ၢ်ထံကျိတဘိလၢမုၢ်သးဖျါလၢ ထံတဘ့ၣ်ကီၢ်တဘ့ၣ်အပူၤမး, ဒီးထံကျိဝဲအံၤန့ၣ်န့ၣ် မ့ၢ်ဝဲဒၣ်ထံကျိတဘိလၢ ပှၤသးလီအါ, ဘၣ်မနုၤလဲၣ် အဝဲအဖီလာ်န့ၣ်အိၣ်ဒီးထူသ့ၣ်တဖၣ်, ထံလီၤဆူလၢအမံၤအူသးဖျါလၢစံၣ်စိၤနံၤ, အန့ၣ်အိၣ်ဝဲဒၣ် တၢ်တီမုၢ်တၢ်တီခွါ, အထံလီၤဆူန့ၣ်အိၣ်ဖဲတၢ်ဖီခိၣ်. ခဲမုၢ်တနံၤလၢတစၢမ့ၢ်ဟဲက့ၤဒီး ပှၤလဲၤဆ့ၣ်နီၤဝဲလၢ လၢၢ်ဒိၣ်လံဧါ. လၢၢ်ဒိၣ်အီၤဒီး ပတဆ့ၣ်နီၤလၢၤဘၣ်, ပကပာ်ဂ့ၤလီၤကမျၢၢ်လီၤ, ပှၤဒီးပကလဲၤအိၣ်လၢန့ၣ်ပံၤဒီးမး. ပှၤဒံကါ, ပှၤဒံကါ, ဘျီညါဂီၢ်လီၤ ပှၤဒံကါ, အိၣ်လၢကျိတခိၣ်ကနၤ. ယဆိနီၤ ယအဲၣ်ဒိးစံးဘျုးဘၣ် ဒ့ဝါခုၣ်ဒီးအမူသကိးလၢပာ်ဖှိၣ် မၤသကိးစၢၤပှၤ ပဝဲလၢပအိၣ်လၢ ပကတဲလဲၣ် သုးရ့ၣ်တၢ်မဲာ်ညါသ့ၣ်တဖၣ်အဂီၢ်နီၤ ခဲအံၤစံးဘျုးဆိဝဲ သုးခဲအံၤန့ၣ် တၢ်ဟ့ၣ်ဝဲအံၤန့ၣ် ပကဟ့ၣ်လီၤဆူသုးရ့ၣ်ဃိး လၢပကပှ့ၤဝဲဒၣ် drone အဂီၢ် ပလိၣ်ဝဲဒၣ်တိစၢၤမၤစၢၤဒ်အိၣ်အါမးလီၤ. ယဲန့ၣ်က့ ယမ့ၢ်ကမျၢၢ်တဂၤလီၤ. ဘၣ်ဆၣ်လၢကမျၢၢ်တဂၤတနၢၤန့ၣ်ဒီး ပထံၣ်တၢ်လၢအလိၣ် ဒီး ပကြၢးမၤတၢ်လၢအလိၣ်အဃိန့ၣ် ပဃ့ထီၣ်တၢ်မၤစၢၤလၢဒ့ဝါခုၣ်အိၣ်, ဒီးပတၢ်ဃ့ထီၣ်တဘျီအံၤန့ၣ် ပဒုးသ့ၣ်ညါဃ့ၢ်စ့ၢ်ကီး ပသုးရ့ၣ်ခိၣ်, သုးရ့ၣ်ဃိးသုးရ့ၣ်ခိၣ်သ့ၣ်ညါစ့ၢ်ကီးဝဲ, သုးရ့ၣ်ဝဲဒီးခိၣ်သ့ၣ်ညါဝဲ, သုးရ့ၣ်ခိၣ်ခံသ့ၣ်ညါဝဲ, အဃိသတးန့ၣ် တၢ်ဝဲအံၤန့ၣ် ယကတူၢ်လိာ်က့ၤအီၤ ဒီးယကဟ့ၣ်လီၤက့ၤအီၤဆူ သုးရ့ၣ်ဃိးအစုပူၤန့ၣ်လီၤ. ဒီးခဲအံၤစ့ၢ်ကီးန့ၣ် ပစံးဘျုးဘၣ်က့ၤဆူဖိလၢအဟ့ၣ်တၢ်ကိးဂၤဒဲး ပတၢ်ဖံးတၢ်မၤသ့ၣ်တဖၣ်အံၤဒုး တဝံၤတတဲာ်ဒံးဘၣ်, ပကလဲၤဘၣ်ဒံးတၢ်ဆူမဲာ်ညါကတံာ်တာ်ဒ်လဲၣ်ဒုး ပတသ့ၣ်ညါဒံးဘၣ်. ပအဲၣ်ဒိးဟ့ၣ်သဆၣ်ထီၣ်သုခံလၢ သုတပာ်လီၤဒံးတဘၣ်, သုအါယိာ်ဆှီၣ်လီၤသုသးဒံးတဂ့ၤ, မ့မ့ၢ်တခီန့ၣ် ပအဲၣ်ဒိးလိၣ်ဘၣ်သုတၢ်ဟ့ၣ်အါထီၣ်ဒံးဆူမဲာ်ညါ, ပလိၣ်ဘၣ်အါထီၣ်သုတၢ်မၤစၢၤဒံး ဘၣ်မနုၤလဲၣ်, ပတဘျီတခီၣ်ပအိၣ်လၢသုတၢ်မဲာ်ညါတဝဲအံၤအပူၤန့ၣ် တၢ်လိၣ်အိၣ်ဖဲအကလုာ်ကလုာ်လီၤနီၤ. ဘၣ်ဆၣ်န့ၣ်န့ၣ် တဘျီတခီၣ်န့ၣ်န့ၣ် ယဲယၤယနီၢ်ကစၢ် ယမၤတၢ်တအိၣ်ထီၣ်ခဲလၢာ်ဘၣ်, ဒီးယဘၣ်အါကိးဒၣ် ပသးပသ့ၣ်ညါဒ့ဝါခုၣ်မ့ၢ်ဂ့ၤ, ပှၤလၢတၢ်အဂၤဆၢဘၣ်နီၤ ပဘၣ်အါကိးဝဲညီလၢကီၢ်ချၢအါကတၢၢ် ဒီးပထံၣ်ဘၣ်လၢကီၢ်ချၢသ့ၣ်တဖၣ်စ့ၢ်ကီးန့ၣ် ဖဲပမ့ၢ်ယၢၤထီၣ်တဘျီလၢ်လၢ်န့ၣ် အဝဲသ့ၣ်အတၢ်တိစၢၤမၤစၢၤပှၤသ့ၣ်တဖၣ်အံၤန့ၣ် လၢလၢပှဲၤပှဲၤအဃိ ပစံးဘျုးဘၣ်သုကိးဂၤဒဲးလီၤနီၤ. ဒီးပစံးဘျုးဘၣ်စ့ၢ်ကီးဒ့ဝါခုၣ်အီၤလီၤ. အဝဲမ့ၢ်ပှၤတဂၤလၢ ဒ်သိးယလိၣ်ဘၣ်တၢ်ဒီး အဝဲဟဲဝဲတုၤလၢပအိၣ် လၢတၢ်မဲာ်ညါလိၤလိၤလီၤ. ခဲအံၤန့ၣ် ပအိၣ်လၢသုးက့သၢဒုးယၤတၢ်မဲာ်ညါလိၤလိၤအဟီၣ်ကဝီၤ, ဒီးအဃိသတးန့ၣ် ပဒုးသ့ၣ်ညါဘၣ်က့ၤသု ဒီးခါဆူညါစ့ၢ်ကီးသုကသ့ၣ်နီၣ်ဘၣ်ဒံးပှၤ, ဒီးခဲအံၤစ့ၢ်ကီးန့ၣ် ပအိၣ်တၢ်လီၢ်န့ၣ် ပလိၣ်ဘၣ်စ့ၢ်ကီးဒ်ပသုးရ့ၣ်ခွံတၢ်လိၣ်စ့ၢ်ကီးအိၣ်အါမးလီၤ. ဒီးပကတဲလိာ်ပသးဒီးဒ့ဝါခုၣ်, ဒီးပဒၣ်လၢဒ့ဝါခုၣ်ကလဲၤက့ၤက့ၤကတိၤက့ၤသကိးတၢ်ဒီးသုန့ၣ်လီၤနီၤ. ပှၤလၢဟ့ၣ်တၢ်မၤစၢၤခဲလၢာ်န့ၣ် တၢ်ဘျုးခဲလၢာ်လီၤနီၤ. မ့ၢ် အဝဲန့ၣ်ကတဲထီၣ်သးကဒီး ယၤဒ်ဒီးပစံးဘျုးဘၣ်ပတံၤပသကိး လီၤဆီဒၣ်တၢ်ပကၠီဝါခုၣ် ဝံၤဒီး တံၤသကိး လၢအဲၣ်ပှၤကလုာ်ဒီးမၤသကိးတၢ်, ဒီးပတဲလၢတၢ်ဖီၣ်လီၤစုမၤသကိးအဘျီဝဲန့ၣ်ဒီး မ့ၢ်တၢ်ဂံၢ်တၢ်ဘါဖးဒိၣ်လၢပသုးရ့ၣ်အဂီၢ်, ဒီးပစံးဘျုးလီၤပသးယၤခီယၤခီန့ၣ်လီၤ. လၢမဲာ်သကိးမဲာ် ပမ့ၢ်တထံၣ်လိာ်ပသးဘၣ်ဆၣ်သနာ်က့န့ၣ်ဒီး လၢတၢ်သးတဖျၢၣ်ဃီန့ၣ်ဒီး ပနာ်လၢ ပဖီၣ်လီၤပစု ဒီးမၤသကိးဘၣ်တၢ် လၢတၢ်ပတဲလၢတၢ်အဲၣ်တၢ်ကွံ ဒီးတၢ်မၤသကိးဃူဃူဖိးဖိးဒ်သိးအံၤန့ၣ်ဒီး မ့ၢ်တၢ်ဂံၢ်တၢ်ဘါ လၢပဝဲဒၣ်ပဂီၢ်ဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါက့ၤမ့ၢ်နီၤ, ပဒီပုၢ်ဒီဝဲၢ် တံၤဖိသကိးဖိ ပမုၢ်ဂၢ်ဖါတံၢ် ပခိၣ်ပနၢ် လၢအမၤစၢၤပှၤ လၢတၢ်မၤဘျီဝဲအံၤန့ၣ်ဒီး သုမ့ၢ်ပှၤလၢဟ့ၣ်လီၤတၢ်, သုမ့ၢ်ပှၤလၢအဲၣ်ပှၤကလုာ်, ဒီးသုမ့ၢ်ပှၤလၢတိစၢၤမၤစၢၤတၢ်အဂ့ၤကတၢၢ်, ဒီးဆၢဂ့ၤဆၢဝါဘၣ်က့ၤသုလၢသုကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, ယွၤမ့ၢ်ကလဲၤတၢ်ဒီးသုန့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါလိာ်ပသး လၢလီၢ်ယံၤစ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုး တၢ်ဘျုးဖးဒိၣ်နီၤ. ခဲအံၤပကလဲၤဃုအီၣ်ညၣ်နီၤ, ပကလဲၤဃုအီၣ်ညၣ်, ယဲယဲဒုးအိၣ်ဒၣ်ယကလဲၤကွၢ်လီၤ. ယဃုအီၣ်ဒ်ဃုအီၣ်တဘၣ်, တဃုအီၣ်ဘူးနီတဘျီနီၤ. လၢ ပှၤဃုအီၣ်ဃုအီၣ် ပှၤဒံကါ, ပှၤဒံကါ, အိၣ်လၢကျိတခိၣ်ကနၣ် ပှၤတ ဘီဒံကါဝဲ, ကဲဘီဒံကါမးမးမး. လဲၤကွၢ်ပၠးဒ် လဲၤမ့ၢ်တုၤ မ့ၢ်ကန့ၢ်ညၣ်ဘ့ၣ်လီၤ, ကွၢ်ပၠးဒ်. ခဲအံၤပအိၣ်ကျဲတဘိအကိးမံၤညါလဲၣ်, လၢမုၢ်သီ, လၢမုၢ်သီကျဲ ကလဲၤလၢ အဝဲဒၣ်လၢၢ်ဒိၣ်နီၤ, လၢၢ်ဒိၣ်ဒုး, လၢၢ်ဒိၣ်ကျိ, လၢၢ်ဒိၣ်ဒုးပယီၤအိၣ်နီၤ, ပယီၤလၢတၢ်ပူၤ, တံာ်တာ်မနုၤလဲၣ် မ့ၢ်လၢစဲကဲ, မ့ၢ်လဲၤလၢစဲကဲ တံာ်တာ်မနုၤလဲၣ် တခီနၤရံၣ်, တခီနၤရံၣ်, တဘူးတယံာ်လီၤ. ဖဲလၢလဲၤမုၢ်သီ ကဝဲဒၣ် ပှဲၤဒီးတၢ်တူၢ်လိာ်မုာ်အါ, လီၤမုၢ်သီ ကရူၢ် ခဲအံၤ ကီၢ်စးလၢာ်ဒိၣ် ကဲဖဲတုၤလၢ တၢ်ကလဲၤဃုအီၣ်မနုၤလဲၣ်, ကလဲၤဃုအီၣ်ညၣ်အဂီၢ်, သုးက့သၢန့ၣ် ညၣ်မနုၤအိၣ်လဲၣ်ကဲ, တဲဝဲလၢညၣ်ကဒိ, ညၣ်ကဒိ, ညၣ်ကဒိန့ၣ် ပညၣ်, ညၣ်ကဒိ, တၢ်လၢပအိၣ်ဒၣ်ညၣ်ကဒိလီၤ, ညၣ်ဂၤကလဲၤအိၣ်ဆူလဲၣ်, ညၣ်ကဒိန့ၣ် အဝဲကဲညၣ်လၢအကဆှီ, လၢမုၢ်သီ, လၢမုၢ်သီလဲၣ်, လီၤလၢအမုၢ်လၢအသီ, ပနၢ်ဟူဘူး, အခဲဖဲက့ၤဘၣ်လံ တၢ်ဆဲက့ၤဘၣ်လၢသုးက့သၢသးခုမး, တၢ်ဆူၣ်ချ့ဂ့ၤဒီးဖးဒိၣ်, လၢကျီပူၤ, ဖဲအိၣ်ထဲကျီ, လၢမ့ၢ်လဲၤလၢန့ၣ်တကပၤအိၣ်ထဲပနၢ် ဝၤသူၣ်, တဘ့ၣ်မး, တဘ့ၣ်ဧါ, ညၣ်မနုၤလဲၣ် ကွၢ်စၢ်ဝဲဒၣ်, ညၣ်ဖိလဲၣ်လဲၣ်, ညၣ်ကဒိဝဲလၢညၣ်, ညၣ်ဂံၢ်, ညၣ်ဂံၢ်, နဘုနထံၣ်န့ၢ်အီၤ, မ့ၢ်နုၤလၢပမ့ၢ်ယိၤ, မၤလၢ ညၣ်လဲၣ်လဲၣ်န့ၣ်, မ့ၢ်ဆၢဖဲဘၣ်သု, ထံၣ်ဘၣ်နခွဲးတဘ့ၣ်, ထံၣ်ဘၣ်နခွဲးဖိတဘ့ၣ်, လၢမုၢ်သီမးနီၤ ပကလဲၤဃုအီၣ်သကိးညၣ်လၢ ပဒီပုၢ်ဒီဝဲၢ်စဲနီၤ, ကဲတၢ်ကဲသုးရ့ၣ်ခွံတၢ်လီၢ်, တၢ်ဆိကတၢၢ်တဘျီလီၤ, ဆိက့ၤဆိဝါ, ခဲဒီး ထံၣ်တၢ်ကီတၢ်ခဲနီတမံၤဘၣ်နီၤ, ထံၣ်နီတမံၤဘၣ်, ကလဲၤလၢတၢ်ကီတၢ်ခဲကျါဒီး အကျါဒီးအကျါအံၤမး တမ့ၢ်လၢအပူၤ, အတုၤဘၣ် အတတုၤဘၣ်ဒံးဘၣ်, တုၤတုၤလံ, တခီနၣ်ရံၣ်ဖိလီၤဒုးတၢ်အိၣ်မး, ကျီဒုးနကွၢ်လၢန့ၣ် ကွၢ်လၢန့ၣ်, ဟီၣ်ခိၣ်န့ၣ်တဲန့ၣ်ဒ့ၣ်အိၣ်, ဟီၣ်ခိၣ်တဲန့ၣ်ဘၣ်ဒ့ၣ်အိၣ်လီၤ, ဒ့ၣ်အိၣ်မ့ၢ်ဒ့ၣ်အိၣ်, ဝံဘၣ်ဧၢ, မ့ၢ်ဝဲလၢန့ၣ်, ဝံဘၣ်အိၣ်နီၤ, ဝံဘၣ်အိၣ်မ့ၢ်, ဝံဘၣ်အၢ, အဃိန့ၣ်တအ့ၣ်ဘၣ်ပှၤ, တအ့ၣ်ဘၣ်, တအ့ၣ်ဘၣ်လီၤ မ့ၢ်တအ့ၣ်ဘၣ်ဝံၤလီၤ. မ့ၢ်တန့ၢ်ဘၣ်တက့ၤဘၣ်ဘၣ်, မ့ၢ်န့ၢ်တဘ့ၣ်ဘၣ်ပက့ၤ, လၢသးသမူ ဃုဒံးဝဲဒၣ်ကျီၢ်ဒံးမး, အက့ၤလၢ ကဲ ပှၤသုးဒံးကျီၢ်ဒီး ဖၢမုၢ်လီၤ, ပကဒံလီၤ, နမုၢ်ကီး, လီၤဘှံးယၤ, လီၤဘှံးယၤ, တၢ်ကိၢ်နီၤ, တၢ်တတီၤအံၤတၢ်ကိၢ်နီၤ, ပှၤတဲဝဲ, ပှၤတဲပယီၤသုးအိၣ်ဖဲတၢ်မဲာ်ညါ အမံးနံး 30 လီၤ, နသးကနိးယၤ, နကွၢ်မဲာ်သၣ်လံ, နသးကနိးယၤ, ဒီးတၢ်အိၣ်ဘှံးတၢ်မ့ၢ်, နကဘၣ်လဲၤကြၢးလီၤဖဲလဲၣ်မ့ၢ်, နဘၣ်ဆိကမိၣ်ယၤလီၤမး, နပျံၤကဘီယူၤမ့ၢ်နပျံၤသုးလီၤ, ယဆိကမိၣ်ကဘီယူၤလၢချ့သုးက့ၤ, ကဘီယူၤချ့ကဲနီၤ, အဝဲမ့ၢ်လဲၤတလၢနၤဘၣ်နီတမံၤဘၣ်, မ့ၢ်, နၢ်ပှၤနဘၣ်, မ့ၢ်အိၣ်ပတုာ်အီၤဒီး, နၢ်ပှၤနဘၣ်, နၢ်ပှၤနဘၣ်ခံဘူးနီၤ, ဘၣ်တဘူး, အဝဲလဲၤဘူးဒီးပလဲၤဘူးဝဲ, ယမဲာ်သးကူၣ်သီညါ, နထံၣ်ဘၣ်တၢ်မနုၤလီၤ, ထံၣ်ဘၣ်တၢ်ဒိၣ်, ထံၣ်တၢ်မနုၤ, အဝဲမ့ၢ်ဟဲ, နဟဲလီၤ, တတီၤတတီၤတတီၤန့ၣ်, တၢ်လီၢ်တဆီတဆီမၤသး ဖဲထံအီၤဒီးတၢ်ပၢမးနီၤ, တၢ်ပၢဒုးမၤသး နလဲၤတၢ်ခံတၢ်နဒိးကါ, အဆင်ပြေဒိၣ်ကဲး မ့မ့ၢ်လၢနဟဲလီၤဆိလၢကစၢၢ်ခိၣ်လၢန့ၣ်တပၤ လၢအဝဲဆီထံကီၢ်ဆၣ်လၢန့ၣ် လၢန့ၣ်တပၤဒီး အဘူးဒီးလၢအဝဲသုးက့ယဲၢ်လၢန့ၣ်တပၤဒီး ကျဲတဂ့ၤလီၤမး ဘၣ်ဒီးအိၣ်ထဲကစၢၢ်ကလိလီၤ ဘၣ်ဒီးပပှၤကလုာ်န့ၣ် အဝဲအိၣ်ဝဲ တၢ်လီၢ်န့ၣ် ဖးနၤညါမး ယတဲန့ၣ် လၢနအဲၣ်ဒိး တၢ်ဆဲးကျိးမ့ၢ်ဂ့ၤမ့ၢ်တၢ်န့ၣ် အဝဲကီမးလီၤ ဘၣ်ဒီး ပကတဲလၢ တၢ်အိၣ်သးဒီး အတၢ်လိၣ်အိၣ်ဒီဒူၣ်မး ပကဘၣ်မၤစၢၤမး တၢ်လိၣ်ဘၣ်အိၣ်ဒီဒူၣ်ညါ အဝဲ တၢ်မၤဒ်အိၣ်ခီလီၤပခိၣ်လံမးနီၤ အိၣ်တ့ၢ်လၢ ပလိၣ်လၢပှၤကမၤတၢ်လီၤမး မ့ၢ်တဲထဲန့ၣ် နၢ်ပၢၢ်လီၤ ဘၣ်မတၤလဲၣ် အကျိၤအကျဲန့ၣ် အိၣ်ဒီဒူၣ် ဘၣ်ဒီးနမ့ၢ်လဲၤကွၢ် ကဒါက့ၤလၢ တၢ်လဲၤထီၣ်လဲၤထီတပၤဒီး အိၣ်တ့ၢ်ဖးယံာ်ညါမး လၢပှၤလီၢ်ခံ မ့မ့ၢ်တဲဖဲဖဲန့ၣ် အဝဲဘူးဒီးဝ့ၢ်လံမးန့ၣ် နးတချုးဒံး တၢ်ပၢၢ်လၢကစၢၢ်ခိၣ်စဲန့ၣ် နးဒံးမး နကလဲၤ တၢ်လီၢ်တတီၤ လီၤပျံၤမး ဒီးကါန့ၣ် ပှၤနီၣ်ကါဖိန့ၣ် မ့ၢ်အတဲန့ၣ် အဝဲတဲလၢအဖျဲးတပၤလီၤ နီၣ်ကါဖးဖျဲးညါမး ပတဲလၢပနီၣ်ကါ ပအိၣ်လၢပတၢ်လီၢ်ပနီၣ်ကါအနံၣ် 10 နာ်က့န့ၣ် ပအီၣ်ဝဲဒ်န့ၣ်ဘၣ် ပှၤဒီပိာ်ပခံတဘူၣ်ဘၣ် ပနီၣ်သ့ၣ်တဘူၣ်ဘၣ် ကျဲစၢန့ၣ်ကဘၣ်မ့ၢ်ပှၤလၢ ပူၤတၢ် ဘၣ်ဂၤတခါန့ၣ် နသးမ့ၢ်ဆူၣ်မးန့ၣ် နလဲၤ ကတုၤက့လီၤမး နဆိကမိၣ်ပှၤသးပှၢ်မ့ၢ်ဟဲက့ၤန့ၣ် ကဲထီၣ် ဟဲက့ၤကျဲ ဟဲကျဲတစဲးန့ၣ် လၢပဒီး အိၣ်တၢ်ကါလီၢ်ခံတန့ၢ်ဘၣ်နီၤ အိၣ်ကါလီၢ်ခံတန့ၢ်ဘၣ် အဝဲန့ၣ်ဒုး ပှၤသးပှၢ်ဒ်ဆိကမိၣ် ဒိးဝဲ 10 မံးနံးတအိၣ်ဘၣ်န့ၣ် တၢ်ဆါထီၣ် ဝဲလၢသုတိသ့ၣ်မနုၤသ့ၣ် ဃံဆါတၢ်ဆါတန့ၢ်ဘၣ် ပကနဲပှၤဘၣ်န့ၣ် အံၤမၤတၢ်ဒီး ကျဲတစဲးန့ၣ် အဝဲအဝဲအံၤန့ၣ် ကျဲဘျၢန့ၣ်လီၤ. ကျဲဂၤဒ်ပၢၢ် ဘၣ်သ့ၣ်သ့ၣ်န့ၣ် ပှၤမုၢ်ဒၢဒီးမးန့ၣ် န့ၣ်ဘၣ်ဆၣ်သနာ်က့န့ၣ် အကစဲးဆူမးနီၤ. လၢကစၢၢ်ခိၣ်ကျဲလၢန့ၣ်မးန့ၣ် အဝဲန့ၣ်ဒ် ကစၢၢ်လီၤလီၤဖးထီနီၤ, ကထီၣ်ထီၣ်ကစၢၢ်ဒီလူၢ်ဒီး ကစၢၢ်ဒီလူၢ်ဝဲ ဘၣ်ဒီးကျဲန့ၣ်တဂ့ၤဘၣ်အိၣ်ထဲလၢာ်လီၤ. ကျဲလၢလၢာ်အိၣ်လၢအလိၤန့ၣ် နဘၣ်ဆိကမိၣ်မး, နယီၢ်စဲးဘ့မ့ၢ်နီၢ်စဲးကန့ၣ် လီၤပျံၤညါ ယကိးပှၤလဲၤလိၤလီၤ. နာ်က့န့ၣ် ပှၤလဲၤတုၤပလဲၤတုၤလီၤ. အဓိကန့ၣ် နတၢ်သးစူၤမး နသးမ့ၢ်စူၤန့ၣ် နလဲၤအတုၤခဲလၢာ်လီၤ. လဲၤဃုအီၣ်ညၣ် ဃုအီၣ် မ့ၢ်တမုာ်လဲၣ် တၢ်ဝဲလဲၤဘုးအီၣ်ကဘျီ ကလဲၤတၢ်ဆၢကတီၢ်နီၤ. ပကတတီၢ်ခိၣ်န့ၣ် ပတမၤလၢၤဘၣ်. ပကမၤပတၢၢ်ဝဲဒၣ်တၢ်မုၢ်ပှဲၤလီၤ. တၢ်ဘျုးလီၤ. ပကက့ၤဒီးက က့ၤတုၤလၢသဲလိာ်ကျိလံ. သဲလိာ်ကျိတၢ်အံၤစိၤစိၤတဲစိၤ သဲလိာ်ကျိန့ၣ်မ့ၢ်ထံကျိတဘိလၢအမုာ်သးဖျါလၢထံတဘ့ၣ်ကီၢ်တဘ့ၣ်အပူၤမး. ဒီးထံကျိဝဲအံၤန့ၣ်န့ၣ် မ့ၢ်ဝဲဒၣ်ထံကျိတဘိလၢ ပှၤသးလီအါ ဘၣ်မနုၤလဲၣ် အဝဲအဖီလာ်န့ၣ်အိၣ်ဒီးထူသ့ၣ်တဖၣ်, ဒီးလၢတၢ်ဖီခိၣ်န့ၣ် ပကနၢ်ဟူဘူးမးနီၤ ပှၤတနီၤနီၤ မ့ၢ်ထံလီၤဆူလၢအမံၤဟူသးဖျါလၢစံၣ်စိၤနံၤ အန့ၣ်အိၣ်ဝဲဒၣ် သၢသီမုၢ်သၢသီခွါ အထံလီၤဆူန့ၣ်အိၣ်ဖဲတၢ်ဖီခိၣ် မ့ၢ်အိၣ်လၢထူယံၤနီၤ. ထူ အဝဲစီၤဆံခဲမူတနံၤဟဲက့ၤဒံး မ့ၢ် December ဟဲက့ၤ ဟဲက့ၤအသီမ့ၢ်အါလံဘၣ် ပကမၤအါထီၣ်အသီမး ပကဘၣ်မၤအစှၤကတၢၢ်န့ၣ် ခဲမူတနံၤလၢ December မ့ၢ်ဟဲက့ၤဒီး ပှၤလဲၤဆ့ၣ်နီၤအိၣ်လၢ လၢၢ်ဒိၣ်လံဧါ. ဒီး လၢၢ်ဒိၣ်အီၤဒီး ပတဆ့ၣ်နီၤလၢၤဘၣ်, ပကပာ်ဂ့ၤလီၤကမျၢၢ်လီၤ. ပှၤပှၤဒီးပကလဲၤအိၣ်လၢ နေပြည်တော် မး, ထဲထဲန့ၣ်ဟီဒီး ပဟ့ၣ်တၢ်ဆၢကတီၢ်တချုးလၢၤဘၣ်မး, ပဘၣ်လဲၤအိၣ်လၢ နေပြည်တော် လီၤ ပှၤပှၤဒီး နကလဲၤမၤဝံၤမၤတဲာ်က့ၤလီၤနီၤ. ဒီးပကရှဲဝံၤလီၤမး, ပဟ့ၣ်အီၤတၢ်ခွဲးတၢ်ယာ်ထဲထဲအံၤဘျီဒီးဘၣ်အီၤလီၤန့ၣ်, တၢ်ခွဲးတၢ်ယာ်ထဲအံၤဘျီဒီးဘၣ်ဘၣ်လီၤ. အဃိသတးန့ၣ်ဒီး ပကဘၣ်လဲၤအိၣ်ဂ့ၤလီၤမး, ပပျဲအိၣ်အနံၣ်ပှဲၤဘျီဒီးတၢ်ဘၣ်အီၤလီၤ. တၢ်အံၤ နကစၢ်မ့ၢ်ပိာ်ထံ နမ့ၢ်ခီန့ၣ်န့ၣ်လီၤနီၤ, ထံဆီၣ်နၤတစူၢ်ထဲန့ၣ်အီၤဘၣ်လဲၣ်. အိၣ်လၢ မ့ၢ်လိၣ်ဘၣ်ရ့ဒိၣ်ဝဲထီလီၤ. တၢ်ဘၣ်လုၢ်လိာ်ထံနီၤ. က့ၤကၢ်ဘၣ်အိၣ်, က့ၤကၢ်ဘၣ်အိၣ်. မ့ၢ်တၢ်တခါလီၤပျံၤ, ခဲမ့ၢ်ဒီးချံ, မ့ၢ်အိၣ်တ့ၢ်လၢက့ၤကၢ်ဘၣ်, ကိးချံ. လၢန့ၣ်အိၣ်ခိးဝဲလၢ